နံၤလၢအဂ့ၤ ဟါလၢအဂ့ၤ မ်ယွၤဆိၣ်ဂ့ၤဆိၣ်ဝါဒီပုၢ်ဒီဝဲၢ်ကိးနီၢ်ဂၤဒဲး လၢထံချၢကီၢ်ချၢမုၢ် လၢထံလီၢ်ကီၢ်ပူၤမုၢ် မ်ယွၤကဆိၣ်ဂ့ၤသုကိးနီၢ်ဂၤဒဲး. တနံၤညါအံၤ နၢ်ဟူဘၣ်တၢ်ကစီၣ် လၢယအိၣ်ခဲအံၤအသီ 30 လံ, နၢ်ဟူဒီးတၢ်ကစီၣ်တခါ လၢ BGF တဒူၣ်အံၤန့ၣ် အတၢ်ဟူးတၢ်ဂဲၤတၢ်ဖံးတၢ်မၤန့ၣ် ကိးကီၢ်သလၢပှၤကညီ တသ့ၣ်ညါက့ၤအပှၤကလုာ် တသ့ၣ်ညါက့ၤ သးကညီၤက့ၤအပှၤကလုာ်အထူအထံး, တပာ်က့ၤအသိးသ့အလၤကပီၤ တပာ်က့ၤဝဲနီ ဆိကမိၣ်အိၣ်လၢတၢ်နီတမံၤလၢၤဘၣ် BGF တဒူၣ်အံၤ ပအဲၣ်ဒိးဃ့ကညးဘၣ် ပှၤတီခိၣ်ရိၣ်မဲ ပသုးခိၣ်ဒူကတၢၢ် ဘိၣ်ဆံသူၣ် ပသုးခိၣ်မီသိး ပအဲၣ်ဒိးဃ့ကညးက့ၤ ဝံသးစူၤဒီး တသ့ဖဲသ့ဒီး သးကညီၤက့ၤ ပပှၤကမျၢၢ်ဖိသ့ၣ်တဖၣ်, ပှၤကမျၢၢ်ဖိသ့ၣ်တဖၣ်န့ၣ် တသ့ၣ်ညါတၢ်နီတမံၤဘၣ်. အဝဲသ့ၣ်အိၣ်ဘၣ်ဖဲကမၤတၢ်လၢ တနံၤဂီၢ်တနံၤဂီၢ်လၢကအီၣ်ကအီဂီၢ် ဒီးဒုၣ်ဒီးဖိကလုာ်အီၤ ဟံၣ်ဖိဃီဖိဖိလံၤ တၢ်ရဲၣ်တၢ်ကျဲၤန့ၣ် ဖးဆူညါ သုကဲသုး သုဖီၣ်တၢ်စုကဝဲၤ ဒီးသုဟဲကနၢ်ဟူလၢဟဲခးလၢသုးက့ယဲၢ်ဂီၢ် အခဲခဲအံၤန့ၣ် ဟဲခးလီၤဒီး ဘၣ်ဒိဝဲဒၣ် သံဝဲပှၤခံဂၤ ဒီး ပှၤဖိသၣ်သၢ ပှၤဖိသၣ် ပိာ်မုၣ်ဖိဒံဖိသၣ်လီၤ. ဟဲခးလီၤပှၤကမျၢၢ်ဖိလီၤ. တၢ်လၢပှၤကမျၢၢ်ဖိန့ၣ် တမၤသုတၢ်နီတမံၤဘၣ်. ပှၤဖိဒံဖိသၣ်န့ၣ် သုးခိၣ်သုးနၢ်ဖဲအိၣ်ဖဲတကရၢန့ၣ် တီခိၣ်ရိၣ်မဲကရၢန့ၣ် ကလၢသ့ၣ်ညါလီၤသးလီၤ. BGF ကရၢန့ၣ် ကလၢဒိသူၣ်ဒိသး ပှၤမ့ၢ်လဲၤမၤဘၣ်သုဒံသုဖိ ပှၤလဲၤမၤဆါဘၣ်သုဒံသုဖိန့ၣ် တဲတဂ့ၤ. ဖဲပှၤတဲဆါအီၤသုတၢ်န့ၣ် သုကနၣ်တမုာ်ဘၣ်, သုဘၣ်သိသး, သုဘၣ်ဆိကမိၣ်စ့ၢ်ကီးလီၤ. ဒီပုၢ်ဒီဝဲၢ်သ့ၣ်, သုးခိၣ်သုးနၢ်သ့ၣ်, ပှၤတီခိၣ်ရိၣ်မဲ, လၢသုကဲခိၣ်ကဲနၢ် သုကဲမိၢ်ကဲပၢ်န့ၣ် ကရၢသုသ့ၣ်ညါသုသး ဖးဒိၣ်ကလီၤ, ကရၢသုသ့ၣ်ညါသုသး တၢ်ဂ့ၤတၢ်အၢကရၢသုခွဲးဘၣ်ကလီၤ. တၢ်အံၤပမၤနၤယဲန့ၣ်မ့ၢ်ဂ့ၤ, တၢ်ဂ့ၤတၢ်အၢန့ၣ် ကရၢသုဒွးကလီၤမး, ဃ့ကညးသုလီၤ. လၢခံလၢလာ်ဒီးမၤလဲၤကီးတဂ့ၤ. ပမ့ၢ်သးထီၣ်လၢ ပှၤကညီသုးခးသုဒီး ပခးလၢပဒုၣ်ပဒါန့ၣ် ခးလၢသုးကဒဲဒဲသုးန့ၣ် ဃုခးလၢပဒုၣ်ပဒါတၢ်လီၢ်နၤန့ၣ် ပတတဲတၢ်နီတမံၤဘၣ်. ခီဖျိလၢ နချၢအံၤခး ချၢအံၤခးအဃိဒီးမၤတသ့ဘၣ်. ခီဖျိလၢ တၢ်လီၤဘၣ်လၢကဘၣ်မၤအဃိဒီးကဘၣ်မၤမၤတသ့ဘၣ်. အဃိဒီး သုဟးခးလၢဒူပူၤသဝီပူၤ ပှၤထံ ဒူပူၤသဝီပှၤပိာ်မုၣ်ဖိဒံဖိသၣ်သူၣ်က့သးပှၢ်အကျါန့ၣ် သုတသ့ၣ်ညါလီၤသုသး သုတဆိကမိၣ်လီၤသုသးဘၣ်. သုကဲအိၣ်ကဲနၢ်လၢအဒိၣ်ထီၣ် သုဟ့ၣ်လီၤဖိဒံဖိသၣ် သုဟ့ၣ်စုနဲၣ်ကျဲလၢသုသးမုၢ်သံၣ်ဘိတကဲန့ၣ်ဖးမဲာ်ညါန့ၣ်န့ၣ် မုၢ်တနံၤကကဲထီၣ်တၢ်ဒဲးဘးလၢသုဂီၢ်ဖးဒိၣ် သုကဘၣ်သ့ၣ်ညါသး. သုမ့ၢ်ပီၢ်ယၢ်လီၤသုသးပီၢ်ယၢ်, သုမ့ၢ်ဘှီဂ့ၤသုသးဘှီဂ့ၤ, သုမ့ၢ်တဘှီဂ့ၤညီတၢ်လၢတၢ်ဆၢကတီၢ်န့ၣ်တအိၣ်ခိးဘၣ်တဲဝဲ. နၣ်ရံၣ်န့ၣ်ဘၣ်လူၤန့ၣ်လီၤ. နၣ်ရံၣ်န့ၣ်တလူၤသု တၢ်ဆၢကတီၢ်တလူၤသုဘၣ်. တုၤလၢသုကပီၢ်ယၢ်တခါန့ၣ် သုဆိကမိၣ်ကဲခံဒံးအဘျုးတအိၣ်လၢၤဘၣ်. ဖဲသုအီၣ်မုာ်အီဘၣ်မုာ် အီၣ်ဘၣ်အီဘၣ်လဲၤဘၣ်က့ၤဘၣ်မုာ် သုဘၣ်ဒိဘၣ်ထီသုသး, သုဆိကမိၣ်သုသးလၢ သုနၢၤတၢ်လံ, ဒီးသုဟဲမၤကီမၤယၤန့ၣ် တၢ်ဒဲးဘးန့ၣ်ကလူၤသုန့ၣ် သုကဘၣ်သ့ၣ်ညါ, တပူၤဒီးသုဘၣ်န့ၣ် သုကဘၣ်သ့ၣ်ညါ, ပီၢ်ယၢ်လၢက့ၤသုသး. ပှၤကညီန့ၣ်ဒီးတကမၣ်ဒ်မ့ၢ်ဘၣ် တၢ်ကမၣ်ဟဲညါတၢ်ဘၣ်လၢခံဒီး ဝံသးစူၤလီၤလၢဆၢကတီၢ်နၣ်ရံၣ်ခဲဒီး တၢ်ခးလီၤကျိဆိဒူပူၤသဝီပူၤ ထံဖိကီၢ်ဖိ သဝီတဖျၢၣ်တဖျၢၣ်န့ၣ်အိၣ်ထဲ ပှၤဖိဒံဖိသၣ်အဖီပူၤပိာ်မုၣ်လီၤ. ပတုာ်ပိာ်ခွါန့ၣ်ဘၣ်ဖဲးအီၣ်မၤအီၣ်လၢကလုာ်အဖိဆါမၤဟၢၣ်, ဒီးပှၤကညီတဂၤတဂၤလၢကအီၣ်ဘၣ်အီဘၣ်န့ၣ် ဘၣ်ကျဲးစၢးဝဲတဂၤတဂၤန့ၣ် ကလိၤလၢကအီၣ်ဘၣ်န့ၣ် ကျဲးစၢးပူညါ. ပှၤကညီဖိန့ၣ်အိၣ်ဒီးမၤအခၢၣ်မၤအသံလီၤ. နမၤအခၢၣ်တလီၢ်န့ၣ် တုၤလၢနကအီၣ်ဘၣ် နဘၣ်ကျဲးစၢးတပူညါ, နဘၣ်ဖဲး နဘၣ်ဖဲးဝဲ နဘၣ်လိ နဘၣ်ဂိၢ် နဘၣ်ထိၣ် နဘၣ်ကိး ဘၣ်ထဲနီၣ်ဖးဆူညါ ကရၢသုတူၢ်သးလီၤ. သုဝဲမ့ၢ်ကဲအိၣ်ကဲနၢ်ကဲမိၢ်ကဲပၢ်ကရၢန့ၣ် မ့ၢ်ယသုဝဲသုမၤသ့အီၤသ့ဂ့ၤ ကရၢသုတူၢ်သူတူၢ်သးကလီၤ. ကရၢသုမၤလၢၤကီးဘၣ် ကန့ၣ်ဃ့ကညးသုကလီၤ. ဃ့ကညးပသုးခိၣ်ဝဲဒူကတၢၢ် ဘိၣ်ဆံသူၣ် ဒီးသုးခိၣ်ဆံသူၣ်ဒီးသုးခိၣ်မီသိး ဒိသူၣ်ဒိသး ဒိသူၣ်ဒိသး သူၣ်ကညီၤသးကညီၤက့ၤ သုမ့ၢ်သးကညီၤ သုကလၢာ် သုမ့ၢ်ပာ်ဒိၣ်ပာ်ကဲန့ၣ် သးကညီၤက့ၤ ပှၤမုၣ်ကမဲဖိဃဲ ပှၤဖှီၣ်ဖိယာ်ဖိ ပှၤပိာ်မုၣ်ပိာ်မုၣ် ပှၤဖိဒံဖိသၣ် သးကညီၤက့ၤ ဒိသူၣ်ဒိသး သုမၤသးန့ၣ် အဂ့ၤအအၢန့ၣ် ဆိကမိၣ်သိသးလၢသုသး တကဲး ယအဲၣ်ဒိးဟ့ၣ်ဂံၢ်ဘါသု ယအဲၣ်ဒိးဒိးသ့ၣ်ညါသု ဆၢကတီၢ်ခဲအံၤဒီး တၢ်ကဘၣ်မၤအသးဒီး ဆၢကတီၢ်ဒုးမ့ၢ်တမ့ၢ်လီၤ. တၢ်ဒ့ကဒဲဒဲဒ့အီၣ်လိာ်သး ညၣ်ဒဲဒဲညၣ်အီၣ်လိာ်သးအဃိဒီး ဆၢကတီၢ်ခဲအံၤဒီး မ့ၢ်တၢ်ပီၢ်ယၢ်သးဆၢကတီၢ်လီၤ. သုမ့ၢ်ပီၢ်ယၢ်လီၤသုသး သုမ့ၢ်ဘှီဂ့ၤလီၤသုသး တၢ်ဆၢကတီၢ်အိၣ်ဒံးလီၤ. သုမ့ၢ်တပီၢ်ယၢ်လီၤသုသးဘၣ် သုမ့ၢ်တဘှီဂ့ၤသုသး မုၢ်တနံၤဒုဒီး ဒ်သိးသုမၤပှဲၤန့ၣ် တၢ်ကဘၣ်သုန့ၣ် ကအိၣ်ဝဲလီၤ. အဃိန့ၣ် သုဘၣ်ဆိကမိၣ်တၢ်ဂ့ၢ်န့ၣ်ဒီး ဘှီဂ့ၤလီၤသုသး သုဖိသုလံၤသၢမုၢ်သံၣ်ဘိဒီး သုဟ့ၣ်ကၠူနဲၣ်ကျဲလၢအဂ့ၤ ဟ့ၣ်လီၤတၢ်သိၣ်တၢ်သီလၢအဂ့ၤ, လဲၤက့ၤကဲသုးတဖုန့ၣ် ကမၤနၢၤထံဖိကီၢ်ဖိ ကမၤဟးဂီၤထံဖိကီၢ်ဖိ ကမၤခးထံဖိကီၢ်ဖိ သဝီပူၤန့ၣ် ခးကျိဖးဒိၣ်မိၢ်ဖးဒိၣ်န့ၣ် ပှၤလၢခးဆၢသုဒိၣ် ပှၤကမၤဆၢသုဒိၣ်ဘၣ်. ထဲပှၤနၢ်ဟူလၢသုဟဲထီၣ်ဟးထီၣ်ဟးလီၤ ပှၤဟဲန့ၣ် ပှၤပျံၤသုလံ. ပှၤဘၣ်အိၣ်ဒီးမဲာ်ထံမဲာ်နိဒီးတၢ်ကိၢ်တၢ်ဂီၤ ဖးဆူညါန့ၣ် ကြၢးလၢသုသ့ၣ်ညါလၢသုသးကလီၤ. ဝံသးစူၤသုးခိၣ်သုးနၢ်သ့ၣ်တဖၣ်မဲာ်ညါ လၢသုးခိၣ်သုးနၢ်လၢ တီခိၣ်ရိၣ်မဲလၢသုးကျါသံၣ်ကျါ သုးပၠးသုးခိၣ် သုးယဲၢ်ခိၣ် ဒီးဒိသူၣ်ဒိသးမး ဃ့ဝံသးစူၤသုကလီၤ. သုမ့ၢ်တသးကညီၤသုပှၤကလုာ်ပှၤဒုဒီး အနကီဒုဒီး မၤတသ့ဘၣ်. သုတဲလၢသးသုမ့ၢ်ပှၤကညီ ဘၣ်ဘျီသုစ့ၢ်ကီးပှၤကညီပှဲၤပှဲၤ အဃိန့ၣ် ကြၢးလၢသုနၢ်ပၢၢ်သုဒိသူၣ်ဒိသးလိာ်သးအံၤ, တၢ်အံၤတၢ်ဖးကီညါ, ဘၣ်မနုၤလၢသုတဆိကမိၣ်တၢ်ဘၣ်ကန့ၣ်လဲၣ်. သုတၢ်သးကညီၤလၢသုသးပူၤတအိၣ်ဘၣ်မနုၤလဲၣ်. အဃိန့ၣ်ဒီး ကမနံၤဆူညါဒီး ဃ့ကညးသုကလီၤ. သုးခိၣ်သုးနၢ်ဒိၣ်ထီသ့ၣ်တဖၣ်မဲာ်ညါဒီး ပှၤကညီဖိတကလုာ်ဒီး မ့ၢ်သ့မ့ၢ်သ့ သ့ဖီၣ်လိာ်သးစုသကိးသကိး, ပကသ့ဖံးသကိးမၤသကိး နၤလၢလီၢ်ယၤလၢလီၢ်ဒီး ပကပာ်ဖှိၣ်သကိးက့ၤသး, ဒီးပကဆဲးကျၢလၢက့ၤသးဒီးခိၣ်ဒီးနၢ်, KNU ခိၣ်နၢ် သုးက့တၢ သုးက့ယဲၢ် သုးက့ခံ သုးက့ကယဲၢ် သုးက့န့ၣ် ဆဲးကျၢသးခိၣ်နၢ်လၢအဒိၣ်ထီဒီး လၢ BGF ခိၣ်နၢ်ဒိၣ်ထီ သုဆဲးကျၢတဲသကိးက့ၤတၢ်, ဒီးဆီၣ်လီၤက့ၤသုသးတဂၤတဂၤဒီး သ့တူၢ်လိာ်က့ၤသုသးဒီးကမၤသကိးတၢ်, ဒီးတြီဆၢလၢပယီၤတဖုန့ၣ်, ပယီၤတဖုန့ၣ် သုမ့ၢ်ဒၢးသုမ့ၢ်ခးန့ၣ်, ပှၤတဂၤတတဲသ့ ပှၤသူၣ်ခုသးခုဒီထံဒီကီၢ်, ဆၢကတီၢ်နၤခဲအံၤ, ဆၢကတီၢ်ခဲအံၤနမ့ၢ်ကွၢ်ပယီၤတဖုန့ၣ်ခဲအံၤန့ၣ် ပှၤတထံၣ်ဂ့ၤဝဲသ့ၣ်လၢၤဘၣ်, လၢတထံၣ်ဒိၣ်ကီၢ်လဲၢ်, သုဝဲသုထံၣ်ဂ့ၤလၢပယီၤဒူၣ် သုမၤဃုာ်ပယီၤဒူၣ်, သုမၤစၢၤပယီၤဒူၣ်မၢန့ၣ် အခီပညီဒ်လဲၣ်န့ၣ်, သုတဒွးဘၣ်ဘီဖးဆါ, အဃိန့ၣ် ကြၢးလၢသုကၠီၣ်ထံသုဒွးဂ့ၤ, သုကမၤတဘီလၢမံၤလၢ်လၢ်န့ၣ် ဒိဆိကမိၣ်လိာ်သး ယၤအံၤမ့ၢ်မ့ၢ်မတၤလဲၣ်, ပှၤကညီဧါ ပယီၤဧါ, ယမ့ၢ်မတၤတကလုာ်လဲၣ်, ဒီးလၢယကဘၣ်ကဲယဒုၣ်ယဒါန့ၣ်မတၤတကလုာ်လဲၣ်န့ၣ်ဆိကမိၣ်, ပဝဲပသ့ၣ်ညါပဒုၣ်ပဒါန့ၣ်မ့ၢ်ဒီးပယီၤတဒူၣ်လီၤ. လၢမိၢ်ပၢ်ဖံဖုကၠိလီၤ, ဘၣ်ကွၢ်ဆၢၣ်မဲာ်, ကဲဒၣ်တၢ်ဒုးတၢ်ယၤတၢ်အ့ၣ်လိာ်ကျိာ်လိာ် ဟးမၤသူကြၢးဝဲန့ၣ် ဒိသံတီၢ်သူဒူဖိသဝီဖိမၤကီမၤခဲ, ပယီၤတဖုန့ၣ်ခဲန့ၣ် တၢ်ဒဲးဘးကလူၤဝဲသ့ၣ်န့ၣ် သုကဘၣ်သ့ၣ်ညါခဲအံၤန့ၣ်, ဆၢကတီၢ်တၢ်ဒဲးဘးကလူၤဝဲသ့ၣ်န့ၣ် ခီဖျိအဝဲသ့ၣ်မၤတဂ့ၤအဃိန့ၣ် သုထံၣ်ဧါ, အထံဖိကီၢ်ဖိအဖိအလံၤအပှၤကလုာ်ဒိၣ်ပူထီၣ်လီၤဂာ်ဝဲသ့ၣ်, ခးသံခးဝါဝဲသ့ၣ် မၤဝဲသ့ၣ်ခဲသူၣ်ဆါသးဆါဝဲသ့ၣ် မၤဝဲသ့ၣ်လဲၤကူလီၤ တြီဆၢလၢကူဒီး အဝဲသ့ၣ်န့ၣ်ကဲထီၣ်မၤဆါအထံဖိကီၢ်ဖိန့ၣ် ခီဖျိအတၢ်ဒဲးဘး တမၤတၢ်တဂ့ၤဝဲန့ၣ် တၢ်လၢနမၤတၢ်ဂ့ၤန့ၣ် တၢ်ထံၣ်တၢ်သ့ၣ်ညါ တၢ်ဟ့ၣ်ကၣ်န့ၣ် ကအိၣ်ကဘၣ်က့ၤဝဲသ့ၣ်လီၤအဃိန့ၣ်, ကြၢးလၢသုသ့ၣ်ညါသုကဖဲးဝဲသးဒီးပယီၤတဒူၣ်န့ၣ်, မ့ၢ်မၤသုလၢကၢ်န့ၣ် သုကၠီၣ်ကျိသုခးသ့ သုဟဲက့ၤဖီၣ်လိာ်က့ၤစုဒီး ကရၢမိၢ်ပှၢ်, သုခးကဒါန့ၣ် မၤသုသ့နီတမံၤဘၣ်. ဝဲသ့ၣ်ကန့ၣ်က့ အဂ့ၢ်ကစၢ်လီၤဖးဒိၣ်ဘျီန့ၣ်, ဒီးယဆိကမိၣ်လၢ သုမ့ၢ်မၤဆၢ သုမ့ၢ်တြီဆၢ သုမ့ၢ်ခးဆၢက့ၤ ပယီၤတဒူၣ်ညိ ဆိကမိၣ်ဒုးခဲအံၤဒုး ပယီၤဒူၣ်ဒုးကဘၣ်အီၤဖးဃိး, ယပာ်လၢပယီၤန့ၣ် ဝးဝဲတန့ၢ်လၢၤဘၣ်, ကဟးဂီၤဖးဆါ, အဃိန့ၣ် မၤဝဲတသ့လၢၤဘၣ်ခဲအံၤန့ၣ် ပယီၤမၤကြီတၢ်ယယၣ်လီၤခဲအံၤန့ၣ်, တတၢန့ၣ် မၤတသ့တဘၣ်န့ၣ် ခးဒီးကဘီယူၤဟးမၤ မၤယယၣ်လီၤ မၤနာ်က့န့ၣ် ပှၤထိၣ်ကၢ်ပှၤသးသမူ ခးဝဲသံတလၢာ်ဘၣ်. ပှၤသံမ့ၢ်တလၢာ်န့ၣ် ပှၤခးဒီးအဝဲသ့ၣ်လီၤအဃိန့ၣ် အဝဲသ့ၣ်တမ့ၢ်ပှၤဂ့ၤဝဲန့ၣ်ဘၣ်သ့ၣ်ညါ ပယီၤကရၢန့ၣ် ပယီၤဒူၣ်အံၤမ့ၢ်လီၤပှီၢ်န့ၣ် သုဆိကမိၣ်သုကအိၣ်ဖဲလဲၣ်သုဝဲန့ၣ်, သုကဟဲက့ၤပှၤကညီ တုၤပယီၤလီၤပှီၢ်ဒုး ပှၤကညီမ့ၢ်ဒၢးလီၤပှီၢ် ကလုာ်ဒူၣ်ဒၢးမ့ၢ်လီၤပှီၢ်မ့ၢ်ဟးဂီၤဒုး သုကဟဲက့ၤကးဒီး ခိၣ်နၢ်ပှၤကညီဖိဒုး ယဆိကမိၣ်ဒုး ပှၤကွၢ်သုတလိၤသုမ့ၢ်အမဲာ်ဘၣ်. ခီဖျိသုတသ့လၢၤဘၣ်မး သုကဟဲက့ၤခီဒုး အန့ၣ်ခီဒုး ပှၤကွၢ်သုတလိၤသုမ့ၢ်အမဲာ်နီတဂၤဘၣ်. ထီၣ်ပှၤမၤသုမ့ၢ်သုဘၣ်အီၤလီၤန့ၣ်အဃိန့ၣ် ဆၢကတီၢ်ခဲအံၤအဂ့ၤကတၢၢ်လီၤ. မ့ၢ်ပီၢ်ယၢ်လီၤသး ပီၢ်ယၢ်လီၤသး မ့ၢ်ဘှီဂ့ၤဘှီဂ့ၤသး ကြၢးလၢဆၢကတီၢ်ဘၣ်လံလၢသုကတြီဆၢဒုၣ်ဒါကရၢန့ၣ် ပယီၤကရၢလၢသုတမၤစၢၤဒုၣ်ဒါလၢာ်ကီးဘၣ်. ခီဖျိ ကြၢးလၢသုတမၤစၢၤပယီၤလၢၤဘၣ်, သုတဟ့ၣ်ဂံၢ်ဘါပယီၤလၢၤဘၣ်, သုကၠီၤထီၣ်ကျိ သုတဘၣ်ပျံၤပယီၤလီၢ်တအိၣ်ဘၣ်. အဃိန့ၣ် မ့ၢ်ဘၣ်ကွၢ်လၢ CDF န့ၣ် တြီဆၢက့ၤ ပယီၤတဖုအံၤန့ၣ် သ့ၣ်ညါဝဲအိၣ်လၢအထၢအိၣ်လီၤ. မ့ၢ်န့ၣ်ပယီၤဖိအလံၤလီၤ. ခးဆၢဝဲဒၣ်နးနးကတံမတၤ သုသုကျိအဂ့ၤဘၢဘၢန့ၣ် သုခးက့ၤတဘူၣ်, သုပျံၤလၢပယီၤ သုမၤဃၢၤလၢပယီၤန့ၣ် အခီပညီလဲၣ်သုဒွးယၤ တဆိကမိၣ်ထံထံ သုကိးကိးသးပှၤကညီ, တဲပှၤကညီ, သုအခးက့ၤပှၤကညီ, သုခးပှၤကညီမ့ၢ်သုခးလၢသုဒုးသုဒါလၢပှၤကညီလၢကၠီၤကျိလၢခးသုမၤဆါသုန့ၣ် ပတတဲနီတမံၤဘၣ်. အသုလဲၤခးလၢဒူပူၤသဝီပူၤ လၢကမျၢၢ်ဖိကျါ, သုဆိကမိၣ်ဂၤတၢ်ဝဲန့ၣ်, တၢ်ဝဲန့ၣ်န့ၣ် တၢ်ဂ့ၤဧါတၢ်အၢဧါသုဆိကမိၣ်ကွၢ်. ပှၤကရၢန့ၣ်အိၣ်တသ့အီၣ်တသ့ဘၣ် ပျံၤတၢ်ဖုးတၢ်ဒီးမဲာ်ထံမဲာ်နိဘၣ်သံကလီဖိဒံဖိသၣ်ပိာ်မုၣ်, ဒီးဖိသၣ်ဒီးသူၣ်က့သးပှၢ် ပှၤလၢမၤဆါဘၣ်ဖိသၣ် သူၣ်က့သးပှၢ်ပှၤမွဲဖိဃဲန့ၣ် ပှၤဝဲဒၣ်တၢ်ဒဲးဘး ကၠိသးတပျၢ်ဘၣ် သုကဘၣ်သ့ၣ်ညါ. နာ်က့န့ၣ် နာ်က့လိၣ်တဆၢကတီၢ်န့ၣ် တၢ်ပီၢ်ယၢ်န့ၣ်မ့ၢ်တၢ်အဂ့ၤကတၢၢ်လီၤ. မ့ၢ်ပီၢ်ယၢ်သးပီၢ်ယၢ်လိာ်သးဝံၤ သုမ့ၢ်ဘီၣ်ဂ့ၤဘီၣ်ဂ့ၤသး, ယအဲၣ်ဒိးတဲဘၣ် BGF ကရၢန့ၣ် သ့ၣ်ညါလၢသးဖိဒိၣ်ကၢ်လံၤသ့ၣ် သုးခိၣ်သုးနၢ်သ့ၣ် သုးသရၣ်သ့ၣ်, သ့ၣ်ဧၢ, ခိၣ်နၢ်လၢအဒိၣ်အထီမ့ၢ် မၤဆူၣ်မၤစိးသု, အဝဲသ့ၣ်ဝဲန့ၣ် အိၣ်ဒီးကျိၣ်မိၢ်စ့ဖါ, အိၣ်ဒီးပီဒီး ပယီၤခိၣ်နၢ်ခဲဂ့ၤသးန့ၣ် အိၣ်သ့အီသ့ဒီး ကွဲန့ၢ်လွဲန့ၢ်သုဒီး ဟ့ၣ်သုလါလဲတစဲးဖိမှဲဖိ, ဒီး ဒ်သိးသုကအီၣ်ဘၣ်သုကမၢဒီး ဟ့ၣ်ဆူၣ်ဒီးသုဂံၢ်သုဘါကယၢကယဲဒီးသုဒီးသုးက့ၢ်ဂီၤ, ဒီးသုဝဲဒီးသုသွံၣ်မညီဒီး သုဆိကမိၣ်ဒီး BGF အံၤ ပှၤခးတန့ၢ်လၢၤဘၣ်, ပှၤမၤတန့ၢ်, ပှၤမၤအီၤတဘူၣ်ဘၣ်, ပှၤခးအီၤတဘူၣ်လၢၤဘၣ်, ကနၢၤတၢ်န့ၣ်ဆိကမိၣ်တဂ့ၤ. တၢ်ဘၣ်လၢပှၤအိၣ်ဒီးထံဒီးကီၢ်န့ၣ် လီၤပှီၢ်န့ၣ်အိၣ်ဒီဒူၣ်လီၤ. အဃိန့ၣ် မ့ၢ်ဒွးသုဆိကမိၣ်ထံၣ်ဒိၣ်လိာ်သုသးတဂ့ၤ. ဆၢကတီၢ်န့ၣ်ကဟဲပီၢ်ယၢ်လိာ်သုသး ဖိဒိၣ်ကၢ်လံၤသ့ၣ် သုးမုၢ်သံၣ်ဘိသ့ၣ်လၢ BGF ကရၢန့ၣ် ဆိကမိၣ်လီၤကွၢ်ထံလၢသုသး ဆိကမိၣ်သုသး, သုကဲပှၤကညီသုဟဲခးကဒါပှၤကညီန့ၣ် သံအမ့ၢ်သုပှၤကညီလီၤ. မ့ၢ်ဘၣ်သုပုၢ်သုဝဲၢ်သုမုၣ်သုခွါန့ၣ်ဒီးသံကလီကီး, ဒီး ဆိကမိၣ်ကၢ်ကွၢ် ဃ့ကညးသုလီၤ. မၤလၢတဂ့ၤ တၢ်မၤန့ၣ် တမ့ၢ်တၢ်ဂ့ၤကျဲဘၣ်. အဃိန့ၣ် ဃ့ကညးသုလီၤ. ပီၢ်ယၢ်လၢသုသး ဘီဂ့ၤလၢသုသး, သုခိၣ်သုနၢ်လၢဟ့ၣ်လီၤသုတၢ်ကလုၢ်န့ၣ် တပာ်လၢၤဘၣ်န့ၣ် ပှၤရဲၣ်န့ၣ် အိၣ်တအါဂၤဘၣ်. တဘၣ်သုမ့ၢ်ထီဒါခဲအံၤန့ၣ် မၤတသ့နီတမံၤဘၣ်. ပှၤကရၢန့ၣ် ပာ်ဂံၢ်ပာ်ဘါသုလီၤခိၣ်နၢ်ကရၢန့ၣ်, ယဟ့ၣ်သုတၢ်ကလုၢ်ဒီး အဝဲသ့ၣ်အိၣ်ဒၣ်လၢအလီၢ်ဘၣ်ဘၣ်လီၤ အဝဲသ့ၣ်န့ၣ် အ့ဆ့ဆ့လီၤ. တၢ်ကိၢ်တၢ်ဂီၤတအိၣ်ဘၣ်. ဟ့ၣ်သုဒီးကျိၣ်စ့စ့မှဲဒီးပျၢ်လီၤသုဒီး အဝဲသ့ၣ်ဝဲအီၣ်ဆီဆီမံဘျါစကဲၣ်ခီ, ကွၢ်တၢ်ဂီၤမူလၢဟ့ၣ်လီၤသုဝဲသုဝဲမၤလၢတၢ်သံကျါတၢ်မူကျါ သုဘၣ်တူၢ်ဖှီၣ်တူၢ်ယာ်သုသး, သုဆိကမိၣ်ကၢ်ကွၢ်တဂ့ၤတကြၢးဘၣ်. လိာ်ကအီၣ်တဂ့ၤလါလဲန့ၣ်, ပယီၤလါလဲ တစဲးဖိမ့ၢ်ဖိလိာ်ကအီၣ်တဂ့ၤ. ပှၤကညီန့ၣ်, ပှၤကညီန့ၣ် မူယဲန့ၣ်အီၣ်ယဲန့ၣ် ပှၤကညီတလီၤဒိသံနီတခီဘၣ်. အဃိန့ၣ် ကြၢးလၢသုက့ၤဖီၣ်လိာ်စုက့ၤဒီး သုးမုၢ်သံၣ်ဘိပခိၣ်ပနၢ်မိၢ်ပၢ်ပထူပထဲကရၢန့ၣ်ဒီး ကမ့ၢ်တၢ်သူၣ်ခုသးခု ကမ့ၢ်တၢ်သူၣ်မံသးမုာ်လၢထံဖိကီၢ်ဖိ ကိးဂၤဒဲး, ပှၤကမျၢၢ်ဖိသ့ၣ်ကသးခု ဖံဖု ပှၤမုၣ်ကမဲဖိကသူၣ်ခုသးခုက့ၤ သုမ့ၢ်တြီဆၢပယီၤခီန့ၣ် ကန့ၢ်တၢ်သးခု ကန့ၢ်တၢ်သးမံဖးဒိၣ်ညါအဃိန့ၣ်ဒီး ထံဒိၣ်ကီၢ်လဲၣ်ဒီးကထံဒိၣ်ကပာ်ကဲက့ၤသုလီၤ. အခဲအံၤသုမၤယဲန့ၣ် ပှၤဆိၣ်သုလီၤလိာ်ထွံၣ်ဒုဘၣ်. ဒီးသုတၢ်မၤဃီဒီးသုမၤဆါဘၣ်က့ၤသုပှၤကလုာ်ဒီး ပှၤဆိၣ်ဝဲသုန့ၣ် ပှၤဆိၣ်ဝဲသုသုဘၣ်တူၢ်န့ၣ် ဒီးပှၤဆိၣ်သုန့ၣ်တပူၤဘၣ်သုကဘၣ်, ခီဖျိသုမၤဘၣ်တၢ်ဟိဒီး ဒ်သိးပှၤမၤဃိန့ၣ် သုကဘၣ်, အဝဲနၣ်ရံၣ်တတုၤဒံးဘၣ်, တၢ်စံၣ်ညီၣ်မ့ၢ်တတုၤန့ၣ်န့ၣ် ကဘၣ်သုန့ၣ်န့ၣ် သုဘ့ၣ်ဒ့ၣ်တပူၤဘၣ်, သုဃ့တအိၣ်လီၤ သုဃ့အလီၢ်တအိၣ်လၢၤဘၣ်, ကဘၣ်သုပလီၢ်သုသး, မုၢ်တနံၤလၢထံတုၤသုကိၢ်န့ၣ် သုကဘၣ်ပီၢ်န့ၣ် သုတသ့ၣ်ညါထံဒီးထံယိာ်ဘၣ်န့ၣ် ပလီၢ်သုသး, အဃိန့ၣ် အဲၣ်ဒိးဟ့ၣ်ဂံၢ်ဘါက့ၤသုးမုၢ်သံၣ်ဘိ, ဆၢကတီၢ်ခဲအံၤန့ၣ် သုပီၢ်ယၢ်သးက့ၤလီၤ, သုးမုၢ်သံၣ်ဘိဟဲက့ၤထီၣ်သ့လီၤ, ဟဲက့ၤထီၣ်မၤသကိးတၢ် ခိၣ်နၢ်လၢပှၤမ့ၢ်ဟ့ၣ်သုကျိန့ၣ် ဟဲက့ၤထီၣ်ဆူကီၢ်သူလ့ၤကျါန့ၣ် မၤသကိးတၢ်, သုတဘၣ်ကိးဘၣ်ဂီၤနီတမံၤ, သုမ့ၢ်သးလၤကပီၤဂ့ၤခါဆူညါန့ၣ် သုကကဲထီၣ်ပှၤလုၢ်ဒိၣ်ပှ့ၤဒိၣ်, သုမ့ၢ်သုသးကအိၣ်တက့ၢ်, ဒီး ဖီၣ်သကိးစု မၤသကိးတၢ်, မၤလီၤပှီၢ်ပယီၤဖု, ပယီၤဖုမ့ၢ်လီၤပှီၢ်န့ၣ် ဖဲသုကလဲၤကျိၤ ဖဲသုကအီၣ်ကျိၤ ဖဲသုကမၤမ့ၢ်န့ၣ် တၢ်မူဒါလီၤသုစုပူၤလီၤ တၢ်ရဲၣ်တၢ်ကျဲၤန့ၣ် သုမၤသ့ခဲလၢာ်လီၤအဃိန့ၣ် အခဲအံၤပယီၤဒူၣ်န့ၣ် အိၣ်လၢကလီၤပှီၢ်လီၤ. သူၣ်က့သးပှၢ်တၢ်ကတိၤန့ၣ် တပျၢ်နီတစဲးဘၣ်. ကလၢဒီးပှဲၤဒီးကလၢဒီးပှဲၤလီၤ. ပကီသံ ပကီလ့ၣ်ပျ့ၤလ့ၣ် ပဆူနတီၤနသံအဃိန့ၣ် ပှၤလၢမၤဃၢၤဒီးပယီၤန့ၣ် ကသံလီၤ, ကသံပိာ်ပယီၤခံလီၤ. အဃိန့ၣ်ကသံလီၤ. အဃိန့ၣ် အဝဲသ့ၣ်မၤဖဲလဲၣ်မၤန့ၣ်ကသံလီၤ. အဃိန့ၣ် တၢ်စံၣ်ညီၣ်န့ၣ် တၢ်ကွၢ်တၢ်မ့ၢ်တၢ်တီ တၢ်ထံၣ်တၢ်တီကွၢ်ခဲလၢာ်လီၤ. တၢ်လၢပှၤမၤအၢမၤသီတဂၤ နးတုၤအါတလၢန့ၣ် တၢ်စံၣ်ညီၣ်ကဘၣ်ဝဲသ့ၣ်လီၤ. အဃိန့ၣ် သုအပလီၢ်သုသး ဖဲလၢလိၣ်ဆဲးဃုာ်ဒီး သုဝဲဒီးဂံၢ်ဒီးဘါတၢ်ခွဲးတၢ်ယာ်ဒီးလၢသုဂီၢ်ဒီး တၢ်စံၣ်ညီၣ်တဘၣ်သုဒိၣ်ဘၣ်ဒီး သုဆိကမိၣ်လၢအ့ၣ်ဆ့လီၤ. ပှၤမၤနၢၤသုတန့ၢ် ပှၤခးသုတဘူၣ်ဘၣ် သုအိၣ်ဒီးကျိသု သိးသ့ၣ်လၤကပီၤဂ့ၤဂ့ၤ သုဆိကမိၣ်ယဲန့ၣ်လီၤ. မ့ၢ်တဘၣ်သုန့ၣ် သုတရဲၣ်တချုးဘၣ်. သုပီၢ်ယၢ်သးတချုးလၢၤဘၣ်. ဆၢကတီၢ်ခဲလၢာ် မ့ၢ်တၢ်ပီၢ်ယၢ်ဆၢကတီၢ် ပတၢ်အိၣ်မူလၢပဘၣ်ပျံၤက့ၤသး ပှၤကဘီဂ့ၤ တၢ်လၢအဘၣ်လၢကမၣ်ဘၣ်သိသးက့ၤ ဘၣ်ဆိကမိၣ်လီၤက့ၤသုသး ယဒုးဟ့ၣ်ဂံၢ်ဘါသုယဲန့ၣ်လီၤမး. ဝံသးစူၤ ဒီးပခိၣ်ပနၢ်လၢအဒိၣ်ထီၣ်ဒီးပှၤကညီကလီၤ ပသုးခိၣ်ဆံသူၣ်တဲတဘျီဘျီန့ၣ် ပသူၣ်ကျၢၤသးကျၢၤလီၤ. တဲတဘျီန့ၣ် ပကနၣ်မၢလီၤ. ပှၤလၢကမၤမ့ၢ်မၤဆါဘၣ် ပပှၤကညီ ပပှၤကလုာ် ပှၤကညီမုၣ်ဖိန့ၣ်ဒီး ပတအိၣ်ယဲအံၤဘၣ်ဒီး ပသးသူၣ်မံသးမုာ်ကၠီကဒီလီၤမး. အဃိန့ၣ်ဒီး ဒ်အဲၣ်ဒိးလၢ သုးခိၣ်ဆံသူၣ်အတၢ်ကတိၤဘီန့ၣ်ဒီး ကသ့နီၣ်န့ၢ်က့ၤဝဲဒီး ကပီၢ်ယၢ်လၢာ်က့ၤသးဒီး ကမၤက့ၤတၢ်ဒ်သိးအတၢ်တဲန့ၣ် ကမၤလၢဒီးပှဲၤဒီးက့ၤဝဲ ဒ်သိးအတၢ်ကတိၤန့ၣ် ကလၢဒီးပှဲၤဒီး ပှၤအါဂၤကထံၣ်က့ၤ သုးခိၣ်ဆံသူၣ်အတၢ်ကတိၤအလၢဒီးပှဲၤဒီး ပှၤကပာ်ဒိၣ်ပာ်ကဲက့ၤနၤလီၤ. တလိၣ်နကိၢ်နဂီၤဘၣ်. တလိၣ်နလိၣ်နဆိကမိၣ်တၢ်နီတမံၤဘၣ်. ပှၤကညီမုၣ်တနံၤကဘၣ်သံလီၤ. အဃိန့ၣ် တအိၣ်မူလၢကၠိနီတဂၤဘၣ် မိၢ်ပၢ်ဖံဖုန့ၣ်အဃိန့ၣ်ဒီး ဘၣ်ဆိကမိၣ်က့ၤတၢ်လၢအဂ့ၤခီ နမ့ၢ်အိၣ်လၢပယီၤကျါ နအီၣ်ဝဲအီၣ်ဆီဆီန့ၣ်က့ နအိၣ်န့ၣ်က့ဒီးတၢ်ထိၣ်တၢ်တီ မုၢ်တနံၤနသံန့ၣ်က့ၤကၠိတန့ၢ်ဘၣ်. နမၤတသ့နီတမံၤအဃိန့ၣ်ဒီး မၤက့ၤတၢ်ဂ့ၤ ပီၢ်ယၢ်လၢာ်က့ၤသး မၤသကိးက့ၤတၢ်လၢအတၢ်ဂ့ၤကျဲတကပၤ လၢသုကဟးမၤ ဟ့ၣ်လီၤတၢ်ကလုၢ် သုကဟးခးလီၤဝဲဒူပူၤသဝီပူၤ ကၠူဒူသဝီပူၤ ဟးမၤပျံၤမၤဖုးဒူသဝီ ဟးဆဲးလီၤဘိ ဟးမတၤန့ၣ် ကကဲထီၣ်ဒူပူၤသဝီတၢ်ကီတၢ်ခဲ တၢ်ပျံၤတၢ်ဖုး ကကဲထီၣ်တၢ်သူၣ်ဝံၣ်လီၤဒိ တၢ်သးဝံၣ်လီၤဒိ ကဲထီၣ်တၢ်ကီတၢ်ဖှီၣ်တၢ်ယာ် တၢ်ဝဲန့ၣ် သုမ့ၢ်မၤယါန့ၣ် တုၤလၢသုမုၢ်နံၤကုတုၤန့ၣ် သုတၢ်ဒဲးဘးဒီးကၠိဖိကၠိလံၤ ကလီၤစူၤလီၤသွဲၣ်ကဒဲး သုကဒဲးဘး သုကဘၣ်တၢ်ဆိးဃီ သုတၢ်အိၣ်မူန့ၣ် သုသိးသ့ၣ်လၤကပီၤတအိၣ်တၢ်နီတမံၤဘၣ်. သ့ၣ်ညါသး ဖဲတဘိးဝဲသုနၢၤတခါဖဲအံၤ သုကၠိဒီးကျိဒီးဝၣ်အခါဒီး ပှၤပျံၤသုဒီး ပှၤမၤဆၢသုတသ့ဘၣ်ဒီး ဒူပူၤသဝီပူၤထံပူၤကီၢ်ပူၤဒီး သုပာ်ဒိၣ်သုသးပူၤ သုပာ်ဒူသုသးပူၤ တုၤလၢမုၢ်နံၤခံဒ့န့ၣ် ဘဲၣ်ဒိးလၢသုမၤတၢ်တသ့နီတမံၤလၢၤဘၣ်. သုတၢ်စုကဝဲၤသုဃုတပၢၢ်ဘၣ်, သုတၢ်ထူးတၢ်တီၤသုကစိာ်တပာ်ဘၣ်, သုကျိၣ်သုစ့သုစိာ်တပာ်လၢၤ, သုဃုသုဃီသုကစိာ်တပာ်ဘၣ်, တုၤလၢသုမုၢ်နံၤမုၢ်သီတုၤန့ၣ် ကတုၤလၢနဘီန့ၣ် သုကသ့ၣ်ညါဘၣ် တၢ်စံၣ်ညီၣ်အဘီလဲၣ်, သုတၢ်ဖံးတၢ်မၤအဘီသုကဒိးန့ၢ်ဝဲက့ၤ, ပှၤလၢ မၤတၢ်ဂ့ၤဒိးန့ၢ်တၢ်ဂ့ၤတဲဝဲ, နဖှံတၢ်န့ၣ်ဒီး ကဲထီၣ်တၢ်န့ၣ်လီၤ. အဃိန့ၣ် ပလီၢ်သုသးဃ့ကညးသု သုးခိၣ်မီသိး, သုးခိၣ်မီသိးတဲဒီးပကနၣ်ဒီးဘၣ်လီၤ. ဖဲဆူညါအဂုၤဘီပတခးလိာ်သးလၢၤဘၣ်, ပပှၤကညီဖိကဒဲဒဲလီၤ. မၤရိခီလီၤပထံၣ်, ဒီးပသူၣ်ခုသးခု, ပသူၣ်မံသးမုာ်, အဃိဒီး တုၤလၢမုၢ်နံၤခံကတၢၢ်ဒီး လဲၤက့ၤဒီးဆးကျးတၢ်ယဲ, လၢခံလၢလၢ်န့ၣ် သုတဲန့ၢ်က့ၤတၢ်န့ၣ် မတၤတဂၤနာ်သုတဘူၣ်လၢၤဘၣ်န့ၣ် သုဘၣ်ဆိကမိၣ်, သုတၢ်တဲသုနီၢ်ကစၢ်န့ၣ် သုဘၣ်မၤလုၢ်မၤပှဲၤက့ၤ လၢပတၢ်ကတိၤန့ၣ် သူၣ်က့သးပှၢ်လၢပစုလီၤလၢထၢၣ်န့ၣ်, ပခီလီၤလၢထၢၣ်န့ၣ်, ပတၢ်ကတိၤန့ၣ် ပထၢၣ်တန့ၢ်လၢၤဘၣ်. တၢ်ကတိၤမ့ၢ်တဟးန့ၣ် ပထၢၣ်တန့ၢ်လၢၤဘၣ်. သူၣ်က့သးပှၢ်တၢ်ကတိၤဝဲ တၢ်လၢပှၤကညီန့ၣ် တီတလၢၤဘၣ် လံၣ်အီၤတလၢဘၣ်. အဃိန့ၣ် သုဘၣ်သ့ၣ်ညါလၢသုသး, သုတဲဒ်အံၤ ဖျါဒ်သိးသုလံၣ်အီၤသုပှၤကမျၢၢ်ဖိ, ဖျါဒ်သိးသုလံၣ်အီၤသုထံဖိကီၢ်ဖိလီၤ. အဃိန့ၣ်ဒီး ကမနံၤဆူညါဒီး ပီၢ်ယၢ်ဘီဂ့ၤသုသး ဒ်သုတတဲဒီးလူၤထွဲက့ၤဒီး ကလၢကပှဲၤဒီး ပှၤကထံၣ်က့ၤ တၢ်ဂ့ၤတၢ်ဝါသုဒီးပှၤ, သုကအိၣ်, သုကကဲထီၣ်က့ၤတၢ်ဒိတၢ်တဲာ်လၢဖိလံၤသ့ၣ်တဖၣ်အဂၤလၢပှၤအဂၤအဂီၢ်ဒီး ပှၤကသူၣ်ခုသးခုအါဂၤဒီး ကစဲးဘျဲးစဲးဖှိၣ်က့ၤသုန့ၣ် ယအဲၣ်ဒိးဆူမုၢ်လၢ်လၢသုကသ့ၣ်ညါဘီဂ့ၤသုသး ပမၤလဲၤကီးတဂ့ၤ. တၢ်လၢကြၢးတကြၢးသုနီၢ်ထဲထဲန့ၣ်ဒုဒီး သုကဲအိၣ်ကဲနၣ်ဒုဒီး သုကဘၣ်သ့ၣ်ညါကီးလီၤ. နီၢ်နီၢ်န့ၣ် တၢ်ဘၣ်တဘၣ်ကြၢးတကြၢးဒုဒီး သုကဘၣ်သ့ၣ်ညါကီးလီၤ. အဝဲ သုပအိၣ်ပယီၤခံဒီး ပယီၤမၤယါန့ၣ် သုမၤယါန့ၣ် ပယီၤတလိၣ်ပျံၤအါအါလၢၤဘၣ်ခဲအံၤ, ပှၤတပျံၤနီတဂၤလၢၤဘၣ်ခဲအံၤ, လၢာ်ဒီးဖိဒံဖိသၣ်ပိာ်ပူၤပအဲၣ်ဒိးခး, အဃိန့ၣ် သုဝဲသုကဘၣ်ပျံၤပယီၤ သုကၠိဒီးကျိန့ၣ် အခီပညီတအိၣ်ဘၣ် မ့ၢ်ဒွးဒွးအလုၢ်အလၢ် ပယီၤခဲအံၤတဲခးဂၤ မ့ၢ်ခးဘီယူၤသဘၣ် ခးကဲတရီလီၤ. ခးကဲတရီန့ၣ် သုပဲာ်ဆီန့ၣ် ကျဲန့ၣ် ဆူဆူဆူ ကဘီယူၤသိသုမ့ၢ်သ့ၣ်ညါ ဟးမၤဟးဂီၤဆူဆူန့ၣ် အတြဲၤဝဲတဘၣ်နီတမံၤ ပယီၤကအိၣ်ထဲကလီၤပှီၢ်လီၤ တယဲၢ်လၢၤဘၣ်. အဃိန့ၣ် အကူဒီးတဘၣ်ဘၣ် လၢထံဂၤကီၢ်ဂၤဆီၣ်သနံးလီၤ. ထံဂၤကီၢ်ဂၤ ပှၤကွၢ်ထဲအခီၣ်တလဲၤလီၤဝံၤန့ၣ် အဃိန့ၣ် ထဲပှၤကဟ့ၣ်န့ၢ်အရ့ဒီး ပှၤ ဖီၣ်လီၤအဃိန့ၣ် သုဝဲသုမၤစၢၤက့ၤဒီးပယီၤဒူၣ်, သုဆိကမိၣ်ကွၢ်, ကချ့ၣ်အခး, ခ့အခး, ကရံၣ်နံၤအခး, ယိၤဒိအခး, သုဝဲတဒူၣ်လီၤဒီး သုမၤစၢၤဒီးပယီၤတဒူၣ်ဒီး ပမ့ၢ်ဆိကမိၣ်ဆိကမိၣ်ဒီး လီၤသးဘၣ်ဒိကီးလီၤအဃိန့ၣ်, သုဆိကမိၣ်ကၢ်ကွၢ်, သုဆိကမိၣ်သုကအိၣ်မူဒီးပယီၤန့ၣ် ပှ့ၤနပှ့ၤသီလဲၣ်န့ၣ် သုဆိကမိၣ်, တတုၤလၢသုဖိစိၤလံၤစိၤန့ၣ် သုမံၤတဂ့ၤဘၣ် သုကဲကနၣ်န့ၣ်, ဝံသးစူၤ, မၤလၢတဂ့ၤ, ဃၣ်ကဒါက့ၤခိၣ်, ဘီယၤလၢက့ၤသး, ထံၣ်သကိးသးဒီပုၢ်ဒီဝဲၢ်သုးခိၣ်သုးနၢ် ပပှၤကညီဖိဒ်သိးပှၤကညီဖိသ့ၣ်တဖၣ်အံၤန့ၣ်, ပှၤကညီန့ၣ်တဲဘၣ်တၢ်ညီလီၤ. တၢ်ဂ့ၤတၢ်အၢပဆဲးကျၢသး ပမၤသကိးသးတၢ်, ယဲယဲန့ၣ်န့ၣ် ပှၤကညီတအၢဘၣ်, ပတူၢ်လိာ်သုထီဘိလီၤ. လၢသုမၤယဲဃီန့ၣ် ပကွၢ်တလိၤမဲာ်လိၤနးဘၣ်, တဘျီတခီၣ်ဒီးပှၤန့ၣ်ပှၤသးအိၣ်ဒီးပှၤသးထီၣ်ပှၤခးသုကလီၤ. ဒီးသုဝဲန့ၣ်သုပာ်သး မ့မ့ၢ်ဖိ ပာ်သးဒူဒူသုပှၤမၤသုတဘူၣ်ဘၣ်ဒီး ဘျီဃီန့ၣ် ပှၤသးအ့ၣ်ဂဲၤပှၤခးသုလီၤ. တၢ်န့ၣ် နၤယၤယၤလီၤ ပသးပှံၢ်ဒီး ပမၤကြီတၢ်လီၤ. အဃိန့ၣ် ပလီၢ်သုသး သုကဲသုးမုၢ်သံၣ်ဘိဒီး ဟဲအိၣ်ဒီး ပှၤထီၣ်ဖျိးသုတၢ်လီၢ်မ့တမံၤဘၣ်. သုအိၣ်ပဒီးန့ၣ် လီၤ ဒူဖိသီဖိသ့ၣ်တဖၣ် ဘၣ်ပျံၤဘၣ်ဖုးတၢ်, ဘျီဃီပယီၤဟဲထီၣ်ဒီး ဟဲယီၢ်ဒီးသုပီဒီးသုဒီး ပှၤပျံၤပှၤဖုးဒီး ပှၤမၤစ့မၤပျီသုတၢ်လီၢ်, ဒ်သိးသုကသ့ၣ်ညါနၢ်ပၢၢ်အီၤ တၢ်တဂ့ၤတၢ်တကြၢးဘၣ် ယမၤဒ်အံၤ, န့ၢ်ဂံၢ်န့ၢ်ဘါလၢပယီၤအဃိ ပှၤမၤဟ့ၣ်စုနဲၣ်ကျဲသု, ဒ်သိးသုကသ့ၣ်ညါလီၤသုသးန့ၣ်ဒီး အဝံၤတမ့ၢ်သုမၤအါဒီးအါဒီးဟီဒီး ဃ့ကညးသုလၢ ဝံသးစူၤလီၤတဘျီညါအံၤန့ၣ် ဘီယၤလီၤသုသး ဘီဂ့ၤသုသး သုမ့ၢ်မၤတၢ်ဒၣ် မၤတၢ်ဒၣ်ဟီဒီး ပှၤဘၣ်နာ်က့ဒီး ပှၤစုအိၣ်ကလီၤ. မ့ၢ်ထံဖိကီၢ်ဖိ ပှၤကမျၢၢ်ဖိ တုၤလၢပှၤပိာ်မုၣ်မၤသ့လီၤ. ပှၤမ့ၢ်ထီဒါသုခဲလၢာ်ခဲဆ့ သုကဟးဆူ သုကလဲၤဆူလဲၣ်န့ၣ် သုကဘၣ်ဆိကမိၣ်စ့ၢ်ကီးလီၤ. ပှၤသဝီဖိန့ၣ် တကိၢ်လီၤနၤတလုၢ်န့ၣ် အိၣ်လီၢ်တဘၣ်ဒုး ချၢဃဲၤကျီသုဃဲၤချၢမ့ၢ်မလဲၣ် ဆဲးသုဒီး မ့ၢ်ဒီးဖီမ့ၢ်ဒၣ်မ့ၢ်မၤသုန့ၣ် သုဘၣ်ဆါလီၤ. မ့ၢ်လၢသုကဲသုးကဲမိၢ်ကဲပၢ်ကရၢန့ၣ် သုဟးစံယိက့ၤထံဖိကီၢ်ဖိ, ဟးစံယိဟ့ၣ်ဂံၢ်ဘါက့ၤ သုဟးမၤစၢၤက့ၤထံဖိကီၢ်ဖိဃီဘၣ်. တၢ်လၢသုးတဖုန့ၣ် ကဘၣ်အိၣ်ဒီးကမျၢၢ်, သုးတဖုလၢအကမျၢၢ်ထံဖိကီၢ်ဖိမ့ၢ်ဒီးတမျၢ်လီၤ. သုတၢ်အိၣ်မူခဲအံၤ တယံာ်ဘၣ်သုကဲတမျၢ်လီၤ. ဒီးသုကဲတမျၢ်ညါ တြီန့ၢ်ပှၤခးသု တြီန့ၢ်ပှၤခးသုလီၤ. အခဲအံၤပယီၤဒူၣ်တစ့တအိၣ်, ပယီၤမ့ၢ်လီၤပှီၢ်န့ၣ် သုမ့ၢ်အိၣ်ဒီးအမူယဲန့ၣ် သုဒွးသးသုကပျီယဲ ကရံၣ်နံၤ ကဟဲမၤသု, ကဆ့ၣ်ကမၤသု, ပှၤကညီကမၤသုန့ၣ် သုကအိၣ်ဖဲလဲၣ် ဒွးသု, ဝံသးစူၤ သုမ့ၢ်ဘီၣ်ယၤသးဘီၣ်ယၤသး ယဲထံၣ်ပာ်စၢၤကျဲလံ, မ့ၢ်ဒ်ဆီသုဘၣ်. ပယီၤဒူၣ်န့ၣ် ကလီၤပှီၢ်ကလီၤပှီၢ်လီၤ. သုကဘၣ်သ့ၣ်ညါ, ပှၤဒုၣ်ဒွဲၣ်စဲးအၢတကုာ်ဟီၣ်ခိၣ်ချၢဟးလၢဟးဟး, အမံၤတဂ့ၤသးတဂ့ၤဘၣ်. သုလဲၤပီထီၣ်ပယီၤဒီးသုဘၣ်ဆိၣ်ဝဲ, သုလဲၤပီထီၣ်ပယီၤသုမဲာ်တဂ့ၤဘၣ်. ဒ်သိးသုမဲာ်သးကဂ့ၤထီၣ်က့ၤ, သုလၢကပီၤပူၤန့ၣ် ဟဲက့ၤထီၣ်ပီဒီးပှၤကညီ, ပှၤကညီဖီၣ်လီၤသကိးစုဒီး ပှၤသုးမုၢ်သံၣ်ဘိ တြီဆၢပယီၤန့ၣ်, သုသိးသုသ့ၣ်သုလၢကပီၤ ပှၤကစံးတၢ်ပတြၢၤသု ပှၤကသူၣ်ခုသးခုတဖၣ်မဲာ်ညါန့ၣ် နကွၢ်ဂ့ၤ, အဃိန့ၣ် ဟဲဒိးလၢ ယတဲနၤပသုးခိၣ်လၢအဒိၣ်ကတၢၢ်ဒီး ဝံသးစူၤဒီးဟဲစုနဲၣ်ကျဲဖိလၢအဂ့ၤကတၢၢ်, နဲၣ်လၢက့ၤဖိလံၤသ့ၣ်တဖၣ်လၢအဂ့ၤကတၢၢ်, ခွဲးထီၣ်ဝဲ ထၢထီၣ်ဝဲသးလၢပယီၤကျါ ခွဲးထီၣ်ဝဲကယီယီကယီယီ, တလီၤဖးဂ့ၤဂ့ၤမးဘၣ်န့ၣ် တြဲၤထုကဒါပယီၤန့ၣ် ပယီၤန့ၣ်စံၣ်အလီၤဒိၣ်လီၤ, မၤဝဲတသ့လၢၤဘၣ်. အဃိန့ၣ် ဃ့ကညးသု သုကဘၣ်နၢ်ပၢၢ်တၢ်ဂ့ၢ်န့ၣ် ဃ့ဝံသးစူၤသုလီၤ. လၢတီၢ်နၣ်ရံၣ်ဒီး မ့ၢ်ဒၣ်တၢ်တဲဘၣ်သု နၢ်ဟူလၢသု တလီၤလီၤဒီး နၢ်ဟူဒၣ် BGF ခးလီၤဆူသဝီပူၤ, ကဒါကဒါ နၢ်ဟူ BGF ခးလီၤဆူသဝီပူၤ, ကဒံကဒါ နၢ်ဟူ BGF ခးလီၤဆူ ပှၤဖဲးအမၤသးလီၤ, ကဒံကဒါ BGF ခးလီၤဘၣ်ဒိသံပှၤကျီၢ်ပနၢ်, ကဒံကဒါ ယခးလီၤဘၣ်ဒိပှၤကညီသံ, အဝဲခးပှၤကညီသံဒီး ပှၤဖိသၣ်စံၣ်ဂီၤသံ ဒီးသံဒီးမ့ၢ်တလဲၤသံဒီးထိး, ဒီးပှၤကညီဘၣ်က့ဘၣ်ကွဲးဘၣ်ထီၣ်ဒီးဆါဟံၣ်န့ၣ် ဘူးစ့လၢဆဲးလၢဘၣ်တူၢ်ဘၣ်ခီၣ်န့ၣ် ဆံးအါလဲၣ်န့ၣ်,